တၢ်ဆိၣ်အ့ဒ့ချ့, တမၤလၢၤဘၣ်, မၤလၢယၤ, ယဲၢ်ဟဲကွၢ်တၢ်ဆိၣ်ဃီဖးလၢန့ၣ်, မၤဃုကဲဒီး, အအဲၣ်ညီဒ့ချံပှၤတၢ်, ပှၤယၤမၤဝံၣ်နၢ်န့ၣ် ဆါဆံဒီး တၢ်ဆိၣ်အ့ဆါဒိၣ်ဒီး, မ့ၢ်ယၤန့ၣ် ယကထီၣ်က့ၤထံနီၤ, ထီၣ်ဖဲလံ, နီၢ်လၢထီၣ်လံ ထီၣ်ယၤလၢမ့ၢ်လဲၣ်. ဟါလၢဂ့ၤ ဟါလၢဂ့ၤ ဟါလၢဂ့ၤတဲာ်တဲာ်လီၤဝဲဒုး, မ့ၢ်ယၤကျိၣ်, ဒီးယနၢ်ဟူလၢတီၤပျၢ်ဒ့န့ၣ်, ပကၠီၣ်ကိၣ်တခါန့ၣ် ကိးဝဲဒ်လဲၣ်, အံကၠးကွ့ဧါ, သးကလ့ခွံဧါ, သးကလ့ခွံအိၣ်က့, အံကၠးကွ့အိၣ်က့, အိၣ်ဒီးခ့မူၤကိးယလဲၣ် ကယိၤကိးမး, ဝဲစံးပၠါန့ၣ် ဝဲစံးပၠါ, ကိးဘၣ်ဘၣ်လဲၣ် နၤပၠါမ့ၢ်ဘၣ်နီၤ, ဝဲစံးပၠါကိးယလဲၣ် ထီၣ်ဘ့ၣ်ဟါန့ၣ်မး, ခဲမူၤ, ခဲမူၤ အတမ့ၢ်လၢပှၤလဲၤပှ့ၤဟဲက့ၤဆါဘၣ်, ကစၢ်ကၠီၣ်ဝံၤလီၤ. အဃိန့ၣ် ယထံၣ်ဘၣ်လၢပှၤကၠီၣ်လၢဘဲကျိၤဒီး ဟဲဆီလီၤကးသး ကဲထီၣ်ကးလၢတီၤပျၢ်ဒ့တလိၣ်န့ၣ်, တၢ်တသးပညိန့ၣ် မုၢ်ဂီၤခီသးအီၣ်ပအီၣ်ဝံၣ်ယံၤဒီး, ပလဲၤကွၢ်သး ပမၤတၢ်ဖိမတၤကလဲၤကွၢ်သးနီၤ, ပလဲၤကွၢ်ပၠးကွၢ်ထံၣ်, ပၣ်ဃုာ်ဒီးမတၤကလဲၤကွၢ်ဒံး, မၤတၢ်ဖိန့ၣ်, ဘၣ်သ့ၣ်တၢ်သူၣ်ဘၣ်သးသ့ဒီးပှၤကထံၣ်ထံၣ်ယၤ, ပှၤနီၤအီၣ်ဘၣ်ဘျဲၣ်, အီၣ်ဘၣ်ဘျဲၣ်ကဲတမီၢ်ယၤ, ဝဲဒၣ်, တၢ်အီၣ်ကလီမ့ၢ်ပစဲးက့ၤမးဝဲဒၣ်, ပလဲၤကွၢ်ဒီးကွၢ်နီၤ တဲလိာ်ကွဲလီၤနီၤ ပတအီၣ်ကလီပသးဘၣ် နဝဲမ့ၢ်ဒုးအီၣ်ဒီးမၤတဘၣ်ယဘၣ်, ဒီးတၢ်တခါန့ၣ် ကဲကိၣ်မတၤဒ်လဲၣ်န့ၣ်, လၢဂၤခီမ့ၢ်ယဲ, အဝဲဒၣ်, ပှၤခိစနါလံန့ၣ်, တဂၤတလိၣ်ကိၣ်ပှၤ, ကိၣ်ကိၣ်, ကိၣ်ကိၣ်လၢလီၤဝဲ, ကိၣ်ဘၣ်, ကိၣ်ဖီ, အသးခါကိၣ်ဖီ, ဘၣ်ယၤသီၣ်လၢအံကၠးကွ့ဒီး လီၤကျိၣ်တဲယၤ, စးပၠးလံနီၤ, ဝံၤဘၣ်ရိ, အဝဲမၤန့ၣ်ဒဲကနၤ, အဝဲပှ့ၤလၢ original, နၤထးမိၢ် နၤထးမိၢ်နီၤ, ယွၤတဂၤမိၢ်နီၤ, ယွၤတီကျိၣ်မိၢ်, တဲတီလၢကီၢ်ဖဲယီၤ, တဲတီလၢကီၢ်ဖဲယီၤ, အံၤန့ၣ်, ဒ်န့ၣ်ကျီ, လၢနတဘျါဒ်န့ၣ်, မၤဘၣ်ယၤ, မ့မ့ၢ်လၢကီၢ်ဒီး, အဝဲန့ၣ် အတဲတီလၢကီၢ်ဖဲ, အဝဲကလဲၤလီၤ, ဝဲဟီၣ်သံယၤသံ, အဝဲကလဲၤဟီၣ်သံယၤသံလီၤ, ဟီၣ်သံယၤသံ, ဘၣ်ဒီး, တၢ်အဝဲဟီန့ၣ်, ပကတဲယလဲၣ်, အလဲၤဝဲတၢ်ခွဲးတၢ်ယာ်အိၣ်, အတဘၣ်တၢ်လဲၤဘၣ်, မ့မ့ၢ်အဝဲဟီန့ၣ်, ကလဲၤလီၤလီၤ ကလဲၤလီၤ, တၢ်န့ၣ်အမၤဟီဒ်တအဲၣ်ဘၣ်, ပှၤဒီမါဆၢန့ၣ်, ဝဲပဆိကမိၣ်မ့ၢ်လဲၤလၢန့ၣ်ဒီး မၤကီကီလၢသူမုၢ်ပှၤလံန့ၣ် ဝဲပကမၤလၢယိၤပှၢ်တဂၤန့ၣ်, မၤအိၣ်ဝဲတလဲၤနီၢ်ယုာ်ဒီး ပတန့ၢ်ဘၣ်ဒီး ခိၣ်ဒီးယိၤခွါနီတဘျီဒီး, ပှၤဒီးဝဲဒိၣ်ဒိၣ်န့ၣ်, လၢလၢဂၤဝဲ, နကလဲၤန့ၣ် စီၤကျိၣ်ဟီယၤ ထီၣ်ဝဲထံန့ၣ်, တဲက့ၤမၤတဘၣ်လၢၤဘၣ်, နလဲၤတအဲၣ်ဘၣ်ယန့ၣ်န့ၣ်, တၢ်မိၢ်တီၢ်န့ၣ် အီၣ်လဲၤသ့တၢ်တဲကတဲချၢတဂ့ၤ, တဲချၢတဂ့ၤ, နဟီန့ၣ် တဲတသ့တဲတဘၣ်လၢၤဘၣ်, လၢညါ, ဒီပုၢ်ဝဲၢ် နၤမိၢ်အံၤတဘိၣ်ဆံးအါလဲၣ်နဆါ, တဘိၣ်ယဲၢ်ဘးလၢပှ့ၤဘၣ်နပှ့ၤအီၣ်ကဲမနၤ ယအီၣ်ဘၣ်ဝံၣ်ညါနၤ, မ့ၢ်တဲပျီမ့ၢ်ဖီၣ်ထၢၣ်သ့နီၤ, လၢကီၢ်ချၢမ့ၢ်ဖီၣ်ထၢၣ်သ့, ဘိၣ်ခါဝံၣ်မးနီၤ ဒီပုၢ်ဝဲၢ်, အဝဲ, အကဲကိၣ်ကမူၣ်လၢအပတီၢ်ထီစါ, ပၣ်ဒီးနံၣ်သိသူနီၤ, အဝဲဝံၣ်ဒိၣ်မး, အီၣ်ဘျဲတသ့နီတဘျီဒီး ဝဲဒီပုၢ်ဝဲၢ်မ့ၢ်အဲၣ်ဒိးမၢလီၤသ့နီၤ ကိၢ်ဘၣ်ဒီးကိၢ်ဘၣ်, ဖိသၣ်ဒီးအီၣ်ဝံၣ်သးပှၢ်ဒီးအီၣ်ဂ့ၤ, ကျိအံၤပကလဲၤထီၣ်မတၤဒုလဲၣ်, ပကလဲၤထီၣ်ဃီသၣ်, ဃီသၣ်ဘီၣ်နီၤ, ဘျီန့ၣ် ပကမၤဒီးကသံၣ်သွံၣ်, အမနုၤလဲၣ် ခဲပတီၢ်သံၣ်အီၣ်မ့ၤလၢဝဲအံၤ ပကအီၣ်က့ၤလၢတၢ်ဆၢထံဒီးကသံၣ်သွံၣ်လီၤ, အနၢလၢတဂၤအံၤ, အနၢစံးတၢ်န့ၣ်, တၢ်တဲအနံၣ်အါလါအါဘျီဒီး ကပၢၤထီၣ်ကဒါယဲန့ၣ်မး, အအိၣ်လၢနကိၢ်န့ၣ်အိၣ်ဒီးဟါန့ၣ် တၢ်လၢအကိၢ်န့ၣ်, မ့မ့ၢ်ယဲယ bye bye တကဲလဲၣ်, လီၤနၤယဲဒီး, ကၠီၤသိမါ, ကၠီၤသိမါ, ကၠီၤသိမါပျဲၢ်, အမဲာ်ဒီး လီၤ, ပှၤလၢအမဲာ်န့ၣ်ကဲခီ, ခီန့ၣ်ကိးညါဒံး, နဟါ, နမၢလံာ်ထီၣ်မဲာ်န့ၣ်, ပှၤလံာ်ထီၣ်ဆိလၢနၤန့ၣ်, လၢ YouTuber န့ၣ် သူရၣ်မ့ၢ်ယၤဒံး, တဲအါလဲၣ်တက့ၢ် ပှၤကဒူပှၤကီ, ပကလဲၤမၤလၢ, ဟဲတုၤလၢဃီၤထူၣ်ခီၣ်ထံးလံနီၤ, စီၤကျိၣ်ကထီၣ်ဝဲဒၣ်, လၢညါယထီၣ်လၢညါတုၤတဘီလံ တၢ်တခိၣ်, န့ၢ်ပှဲၤဖျၢၣ်လဲၣ် လၢညါ, န့ၢ်ခံဖျၢၣ်အမဲဖျၢၣ်, အတဘျီဃီလၢအမဲရကၤ, အဝဲဒၣ်ဒ့မုၣ်တဂၤလၢအိၣ်လၢအမဲရကၤဟဲက့ၤန့ၣ်, အမဲထီၣ်ဒုးအီၤန့ၣ်, ထီၣ်ပှၤထီၣ်တၢ်ဘှံးတၢ်ကသံမး, အယဘၣ်ထီၣ်အံၤ, ဘၣ်နၤ နထီၣ်မ့ၢ်တသ့ဘၣ်မး ယကထီၣ်က့ၤနီၤ, မူခိၣ်ကၠိပယၤယၤအံၤ, နယနာ်နၤကဲနၤ, တၢ်သူၣ်ခီလီနီၤ, သူၣ်ဒီပုၢ်ဝဲၢ်တပှၤလဲၣ်, ဘ့ၣ်လီၤခီၣ်ဖံကဲအသိးနီၤ, ဘ့ၣ်လီၤခီၣ်ဖံအဒုးမၤပျိၢ်န့ၣ်, ထီၣ်ခီသၣ်ဖျၢၣ်, နကဲမူခိၣ်ဆူဒီး, အညီနုၢ်ဘၣ်တထီၣ်ခီသၣ်ဘၣ်မး, တၢ်ဘျ့, ကဲဝဲဒၣ်အံၤ တၢ်ဒ်ဘျ့ထီၣ်ဒ်မုၢ်, အီၣ်လံ, အီၣ်ဒီးပျံၤ, ဝဲဒၣ်ဘျ့ဒီး ဒိဒီးအယီမတီလီၤ, ဝဲတသွဲဒ်လံ, တဘီ, ထီၣ်ဘိယၤကၠီဘီန့ၣ်, ကၠီဘီဃီထူၣ်အီၤ, ဝါ, အီၤဒ်ကျိ, ဘူးကတုၤလံ, အပှၤမၤပျိၢ်ဘၣ်တသူအါနၤဧၢ, တသူအံၤဒ်ခံ, တမၤလၢၤဘၣ်, မၤလၢယၤ ယဲၢ်ဟဲကွၢ်တသူဃီဖးလၢ, အအဲၣ်ညီဒ်ချံပှၢ်တၢ်, ပယၤမၤဝံၣ်နၢ်န့ၣ် ဆါဆံးဒီး တသူအံၤဆါဒိၣ်ဒီး, မ့ၢ်ယၤန့ၣ် ယကထီၣ်က့ၤထံနီၤ, ထီၣ်ဖျါလံ, လၢထီၣ်လံ ထီၣ်ယၤလၢညိလဲၣ်, ယကဘၣ်ထီၣ်လီၤ ဝဲဒၣ် ပကဘၣ်ထီၣ် ပကထီၣ်လၢတၢ်ကူၣ် ထီၣ်လၢတၢ်ကူၣ်, အံၤ နမၤန့ၢ်ခီၣ်သံၣ်ဘုးအံၤ, ဒီးတဲအံၤလၢခီ, မၤခီၣ်သံၣ်ဘုးဝံၤလီၤ, န့ၣ် ဟံးန့ၢ်ထါဂဲၤန့ၣ်, ထါဂဲၤန့ၣ် လဲၤကဘု, အံၤ ဘံထီၣ်ဖဲဝၣ်ဖးထီလိာ်အံၤ, တၢ်ညီပှၢ်ဆါဒီး နကမၢလၢထီၣ်, ယဆိကမိၣ်လၢနတဲ မၤထါဂဲၤလဲၤကူးဘုအီၤ, ဆ့မ့ၢ်ဘၣ်ယၤ, ကန့ၣ်သ့လီၤ, ဘံမ့ၢ်ကျၢၤဝံၤလီၤ, အခီၣ်သံၣ်ဘု, အခီၣ်သံၣ်ဘု, အဝဲခါန့ၣ်ဃဲ, အဝဲခါန့ၣ်, ခီၣ်သံၣ်ဘုဝဲဒီးဃဲ, တၢ်ကၠိခါနကထီၣ်ဃီမၤသ့ဝဲလဲၣ်, နမၤဃဲ, ပှၤတမၤနီတဂၤန့ၣ် ထုးမ့ၢ်ဃ့အီၤ ခဲကီၢ်အိၣ်တီတပ့ၢ်ဘၣ်, ဒ်သိးယဘျးတၢ်ဘျီအိၣ်တီဒီး, အိၣ်တီတလဲၤထီၣ်ယဘၣ်, ယဘျးတၢ်လၢ အဲကလုာ်ပၢ်ဂၤပူၤဘျီန့ၣ် အဝဲယဘျးအီၣ်ကၠီမုၢ်ဂၤန့ၣ်, အဘ့ၣ်တဖံ, န့ၣ်, မၤဘၣ်လံ, ကဘၣ်န့ၢ်နီၤ ဝၣ်တဘိတဖုဘၣ်, ကဘၣ်တုၤဝဲလၢ, န့ၣ်, မ့ၢ်ယၤန့ၣ်နကျၢၤကၢ်ဒီး, မ့မ့ၢ်တၢ်စူၢ်တၢ်ယီၤန့ၣ်, သးညါပှၢ်မ့ၢ်တဆါဘၣ်ထီၣ်န့ၣ်မး, ဘံတံၢ်တံၢ် ဘံတၢ်လိၣ်န့ၣ်တံၢ်တံၢ် မၤယၤန့ၣ်တဂ့ၤ အဝဲတကျၢၤဘၣ်န့ၣ်တဲဒီး, ဝဲနကျိးလၢသ့ၣ်ဒ့န့ၣ်, ဘၣ်လံမၤတံၢ်ဂၤ, တဲမုၢ်ကီၢ်လဲၤအီၣ်ခီလီၤဝဲကိၣ်တဂၤပှဲၤဘ့ၣ်လဲၣ်, တဂၤခံဘ့ၣ်, နက့ၤကူၣ်ဟးဝံၤနၤ, ဘၣ်ဘျီတဲမးကၠီၣ်လၢအံၤကၠးကွ့အိၣ်က့, အံၤကၠးကွ့, အံၤကၠးကွ့အိၣ်လၢ, သးကလ့ခွံး, သးကလ့ခွံးနီၤ, ဒီးပဟဲပကီၢ်သးကလ့ခွံး အဝဲသ့ၣ်ကိးဝဲလၢကိၣ်မတၤလၢညါကိးတဘၣ်, ကဲမၤယဲလဲၣ်, နကမၤယဲလဲၣ် ငထီၣ်အံၤ မ့ၢ်ဝံၤန့ၣ်, ယတၢ်ဟဲကူၣ်နၤအဃိသတးန့ၣ် နခိးဘျးလီၤ ယကခိးဖီၣ်, နကဖီၣ်လၢ, ယကဒီးဒီးထၢၣ်ဖျၢၣ်မး, မၤလံမၤလံ, ထၢၣ်ဖျၢၣ်, လီၤတဲာ်ဖီလီၤနီၤ, ဘျးဒီးချုၣ်နီၤ, ဟးဂဲၤဒီးပှၤကူၣ်ဘုဒီး ပှၤလဲၤကူၣ်လၢဃီတၢ်ဒီးကမၤသးယဲလဲၣ်နီၤ, အီၣ်တၢ်ညၣ်သးလီၤခူဘၣ် အိၣ်လၢအံၤကဲဖိန့ၣ် နကွၢ်တီတီဖဲအဒ့န့ၣ်, ဘၣ်လဲၣ်ဘဲဘဲတဲ, အနီၢ်ခီၣ် လၢထးဒံးကျိ မ့ၢ်ဘၣ်နီၤ တဘၣ်ဘၣ်နၤန့ၣ် န့ၣ် တဲဖးလံမ့ၢ်က့ တဲဖးဒၣ်ဝဲ တၢ်တဲနၤမၤဟူးတၢ်တဖျၢၣ်န့ၣ်တဂ့ၤဒီး ထူယီယီ ထူယီယီတဲနၤ ဟးဂီၤ နဘၣ်ကွၢ်ကွဲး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 လီၤ နထူတပှၢ်တၢ်ထါကဲကါတူၢ်ချီ န့ၣ် မ့ၢ်မၤလီၤဒီချုၣ်န့ၣ် တသီၣ်တဲဘၣ် အတသဲဖးဝဲဒၣ်ခီ တၢ်တဲနၤ တၢ်ကဒိဃံန့ၣ် အၢဒီးလၢကဒိဃံဒီး ကၠီဘီတဲနၤဘၣ်လဲၣ် မၤခဲလၢာ်န့ၣ် ကၢ်အီၣ်ဝဲယဲၢ် မ့မ့ၢ်လၢကထီၣ်ဝဲသ့ကလၢာ် ယုၢ်ဝဲ တၢ်နထါကဲကနၣ်မ့ၢ်ဘၣ်လၢ ဒီချုၣ်ညါန့ၣ် တဲနၤလၢချုၣ်န့ၣ် ပှၤယီယီလီၤ ထါကဲကါ ကဘၣ်လဲၤကူးဘုဒံး ဘၣ်ဘၣ် ဘၣ်အံၤ အနီၣ်ဘံအီၤ တဘၣ်ခိၣ်မ့ၢ်ဘၣ် တဲနၤကွၢ်ဒီချုၣ်န့ၣ် လီၤတၢ်ဝဲခဲလၢာ်ပြူၤန့ၣ် မၤယဲန့ၣ်နၤ တပျၢ်န့ၣ် လၢဒီချုၣ်န့ၣ် ယူၤထီၣ်လၢချုၣ်န့ၣ် အဒိ အဒိ တဘၣ်ဘၣ်န့ၣ်န့ၣ် ကဲထီၣ် ကွၢ်တဒံး ကွၢ်လၢတချုၣ်န့ၣ်သး ဆိကမိၣ်ပအီၣ်တၢ်ဝံၣ်ထ့နၤတဂၤန့ၣ် အတၢ်ဝံၣ်ထ့နၤတဂၤမး ဆိကမိၣ် ထံၣ်တၢ်သ့တၢ်လီၤ ဟါ ဂ့ၤအိၣ်လၢၤဘၣ် ဂ့ၤလီၤဝဲဒီး တၢ်ယူၤထီၣ်ယံၤတၢ်လီၤ ပာ်တၢ်ခိၣ်နူာ်အီၣ်ဝံၣ်ဝဲသ့ဧါ, အိၣ်ခိး, ကွၢ်လီၤလၢက့ၤဒၣ်ဝဲခဲကီး, ကျိမၤလၢက့ၤအိၣ်တီၢ်က့ၤခံဖျၢၣ်လီၤကၠီတဲ, ဝဲဒၣ်ပယူၤထီၣ်တၢ်တကဲဘၣ်န့ၣ်, ကၠီမုၢ်စ့ယူၤထီၣ်ဂုၢ်တိဘီလံ, ဘၣ်အ့ လၢက့ဝဲဒၣ်မ့ၢ်နဃၢပသံထီၣ်တဘၢမ့ၢ်ညါ တဘၣ်ဘၣ်, ဃၣ်ဃၣ်, န့ၣ်, တန့ၢ်ခိၣ်မ့ၢ်ဘၣ်, ကွၢ်ထီၣ်လၢအချုၣ်န့ၣ် လၢအချုၣ်ထံကီၢ်နီၤ, ဘၣ်ချုၣ်ဘၣ်, ဘၣ်ခိးတဲဘၣ်တၢ်န့ၣ် မ့မ့ၢ်တၢ်မံၤမံၤ အလီၤဘှံးန့ၣ်လီၤဘၣ်, တၢ်သညါတီၣ်ဆူၣ်ထီၣ်ဝဲချုးတခွဲးဒီး, အံၤဒီးမၤတဂ့ၤဒီး, မၤတဘၣ်ယဲၢ်ဘၣ် တဂၤကတၢ်ဆၢတဲာ်လီၤ, မၤတအါယဲၢ်ဘၣ်, မၤတၢ်တခွဲးအံၤသ့ၣ်မၤလၢပှၤသိး တခွဲးနာ်က့, တခွဲးလၢတအီကံၣ်ဘၣ်လီၤ ကူၣ်ကျဲမဲာ်ကမျီၢ်, ထံၣ်ထီၣ်ကၠီရဲ အဝဲန့ၣ်, ဃၣ်, မ့ၢ်တန့ၢ်လၢၤဘၣ်ဒီး, ဘၣ်ဒီးဘၣ်ယၤ, မ့ၢ်မၤနမၤဒီချုၣ်န့ၣ်တဲနၤ, န့ၣ်လံ, ဘၣ်လံ, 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 ကိးဆံသၣ်, ပှၤန့ၣ်ကၠီဘီကိးဆံသၣ် ကၠီဘီကၠီကိးဆံသၣ်နၤ, အိၣ်လၢပာ်ကျိ လၢဖးဒိၣ်ဖျၢၣ်န့ၣ်, မ့ၢ်ဘၣ်, ကွၢ်ခဲလၢာ်ဃီ, တၢ်ကသံလီၤအံၤ, မ့ၢ်ဝဲ ခဲဒ်ပှၤလီၤခီသၣ်ဝံၤလံ, ကၠီမၤလီၤပှၤလံလဲၣ်, ဒ်သိး, ပှၤဘူးဝဲလဲၣ်မူကီၢ်လီၤလီၤတဘျီ, မၤလဲၣ်, အပှၤနာ်က့တပှၢ်ရၢတဘၣ်, ယဲ, အတက့ၢ်လၢဝဲပအီၣ်လီၤကသံၣ်သွံၣ်န့ၣ် လူၤပျၢ်ဒီးန့ၣ်, ကအီၣ်တၢ်န့ၣ် ကရူပှၢ်လဲၤလူလီၤ. ကျီပျးအဖျၢၣ်နီၤ မ့ၢ် ကျီပျးန့ၣ်န့ၣ် ကဘၣ်ဒီး ဘၣ်ဃ့ၢ်ဘၣ်ဒီးပှၤဂၤ, ဝ့ၢ် တူၢ်ရံသးလီၤတဲာ်ခါဖျၢၣ်လံမးနီၤ. မ့ၢ်တနၢမူဘၣ်ဒီး တၢ်ပှၤကျိ ပှၤနက့ၤလိၣ်ဘၣ်ထံဆဲးဒံး မ့ၢ် သ့ၣ်ညါဘၣ်န့ၣ် နအီၣ်ညီနုၢ်လၢအံသၣ်ဆၢဧါ. အီအံသၣ်ဆၢ အမ့ၢ်ဆၢ အါတက့ၢ် ပအီဒီးအံၤကသံၣ်သွံၣ်န့ၣ် ပှၤထီၣ်လံ ပှၤလံတၢ် ပှၤနက့ၤဝံၤ မ့ၢ်ဝံၤန့ၣ် ပှၤဟးန့ၣ်ညါ မၤလၢအဂၤဖျၢၣ်မ့ၢ်ညါနီၤ. အဒ်သိးလီၤတၢ်တချုးဃီဒီး အိၣ်ဒီးအပှၢ်တနီၤတပှၢ်တနီၤဒံး စးပျးဘၣ်နီၤ မ့ၢ်န့ၢ်ကဲ ပှၢ်ဒုးပှၤလဲၣ် နကနၣ်လၢအသီၣ်ဒီးပိၢ်စၢ် ပှၤနာ်က့ အသံန့ၣ် တပှၢ်လၢမၤတ့ၢ်လီၤဒံးဘၣ် အပှၤထံဆးလီၤဝဲန့ၣ် မ့ၢ်တပှၢ်ဘၣ် ပတကျီကဲအံၤဒီး အထံဆးလီၤ ထံဆးလီၤ. မ့ၢ်ပှၢ်န့ၣ် ပှၢ်ဟါန့ၣ်ညါနီၤ, ယကက့ၤမီတမံၤညါ မ့ၢ်ပှၢ်န့ၣ်, ယက့ၤဖီကိၣ်ဝဲ, ထံဆး, ဖဲပှၢ်ပှၢ်တပှၢ်ပှၢ်န့ၣ်, ဝဲနဝဲလီၤဝဲ မီကိၣ်ဝံၤဒီး အိၣ်ဒီးမ့ၢ်လိၣ်မၤတဲဖးဘၣ်, တဲဖးဘၣ်ဘၣ်ဆူလၢထၢၣ်ပူၤဃီဒီး, ဘၣ်ယကက့ၤကၠီဒီးဖဲန့ၣ်, က့ၤကၠီလၢ ပှၤကိးပှၤဂ့ၤနီၤအံၤဒံး, ပှၤတဂ့ၤဘၣ်ဃီ, အဝဲ တရူးဘၣ်ထံဆိသးလၢ ပှၤမ့ၢ်ဂ့ၤန့ၣ် ပှၤဖံးဘၣ်ဆါယၤ, နီၢ်တၢ်ညီကၣ်ခံလဲၣ်, ဖံးဘၣ်မ့ၢ်တဆါဘၣ်န့ၣ် ယကဲနကွၢ်က့ၤ, ယကကဲသးအံၤ, ကဲဒီးစဲးဃီလဲၣ်, လဲၤကဲတူၢ်ငါခိးတၢ် မ့ၢ်ညါလၢဘီကီးဒီး, ပှၤတဲဝဲ ပှၤတဲဆူဝဲလၢညါ ပှၤတဂၤဟးတကဲလၢၤဘၣ်န့ၣ်, ဟးတကဲလၢၤထံၣ်ဝဲအ့ၣ်ဒီးထံၣ်ဘၣ်ကါတခိၣ်, ထံၣ်ဝဲကါတခိၣ်ဒီး, ထံၣ်ဝဲကါတခိၣ်ဒီးဘၣ်လၢကါတီဃီသၣ်ဒီး, ပှၤထံၣ်ဝဲတၢ်ထီၣ်ဘၣ်ပူယဲၢ်နၤ, ပှၤဒီးကါတီဃီသၣ်ကဘၣ်လဲၤဆါဃီသၣ်ဒီး, ဝါဒီးတၢ်အံၤတက့ၤနီတဘျီလၢၤဘၣ် တၢ်အံၤဘၣ်သီၣ်မ့ၢ်ဒီး ဟ့ၣ်တလီၤဆီလၢၤဘၣ် ပှၤန့ၣ်ဘၣ်ဒီးပှၤပံဘၣ်ကျၢၤယဲၢ်, ဟ့ၣ်ယၤဃီသၣ်တဖျၢၣ်, ထါယဲၢ်ဝဲဒီးအခိၣ်သၣ်ခံန့ၣ် ထါကလီၤတဲဖးထီလီၤ အီၣ်ကၠူၣ်ဝဲထံနၤ, တၢ်ဃီသၣ်တုၤမ့ၢ်နတဲဖးလီၤနမၤညီကၣ်က့ၤမ့ၢ်ဧါ, တၢ်မၤဝဲဒ်မၤဒၣ်ပှၢ်ဒီးအီၣ်ဃီသၣ်, လၢဘျုးဖျၢၣ်ညါဒီး, ပိာ်ခွါဒီးဘီၣ်ယဲန့ၣ် ဝဲမၤပ့ၢ်ဝဲလဲၣ်, ဘၣ်လီၤအံၤ မၤယဲလီၤ, ကမၤတဲဖးမၤတဲဖးဝဲလဲၣ်, နကွၢ်, နကျီကကွၢ်လၢတၢ်, ထံသီၣ်ဝဲ, ပှၤထီၣ်လံ, အဝဲဒၣ်ကၠီဘီအဖိမုၣ်တဒါ ဟဲလီၤခီဝဲလံ, ဘၣ်မၤက့ၤစီကျိၣ်ကျီပျါနီၤ, ဖံးဘၣ်ဆါဒီး, လဲၣ်နဲဆူၣ်ကိးမုၢ်နံၤယါဒီး, ကၠီဘီ မၤတူၢ်လီၤ ဘၣ်ဒီးသုပှၤဃဲကနၣ်ကလိၤ, အီၣ်နဲကဲယဲန့ၣ်ခီန့ၣ်, အကၠီဝဲလၢဃဲခိၣ်အဲၣ်ကျိၤ, ဆဲးခိၣ်နဆဲးပျၢ်ဝဲ, မ့ၢ်ကၠီလၢခိၣ်ဒီးနကုၢ်ညီဝဲက့ၤ ကၠီမ့ၢ်တုၤလီၤလၢ လါထါလံ, အီၣ်ဒီးကသွံသွံနီၤ, ဘၣ်စုဝဲ ဘၣ်က့ၤကၠီ က့ၤလံၤဖိလၢစိၣ်သၣ်ဃီ ဃီသၣ်နက့ၤကၠီနီၤ သ့ဘၣ်, မီၤလၢရၢမနုၤဃီ, ဘၣ်လဲၣ်, မီၤလၢ မနုၤဃီမီၤ, မၤဘူၣ်ရံ တၢ်တဘီၣ်လၢၤမနုၤ, ဘီၣ်လၢကၠီခံန့ၣ်, တၢ်အဂၤ လိၣ်ဘၣ်, နမၤတၢ်သ့ဘျုးမံၤ, ဘၣ်စုဝဲဒ့ကျိၣ်, ဖှီက့ၤယဲန့ၣ် နီၤ ခီတလၢပကျဲလီၤဒီး ကသွံသွံထံမး, လူၤပျၢ်ဒီး, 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 အီၣ်ထီၣ်ဂံၢ်ထီၣ်ဘါက့ၤဝဲ လူၤပျၢ်ဒီးန့ၣ် ပာ်ဒီးတၢ်ဒိသွံၣ်မး, တၢ်ဒိၣ်အသံ, မ့ၢ်ယၤ, ပၢ်န့ၣ် ကၠီပၢ်, သူပြတော့ ပထမဈေးသေးတယ် ပၢ်ခုဒီးလၢဆံၣ်မတၤလဲၣ်. ယတဲပျးနၤတဘျီလီၤ နကဲးသ့ထီၣ်ရၣ်ဒီးနီၤ, အပှၤဆံးစါ, နတဲနလဲၤထံၣ် ပှၤပာ်လီၤဆါဝဲလၢဘဲကျိာ်တဖျၢၣ် လၢမဟါ ယက့ၤဟးလၢဘဲကျိာ်မး, ယက့ၤဟးအိၣ်ကီး ယမံပှၢ်မး, ဒီးဟံၣ်ဖိဃီဖိ ယက့ၤဟးကီးဒီး ယက့ၤလၢဈေးဝဲဒီး ယထံၣ်ပှၤပာ်လီၤဆါ ဃီသၣ်ခါန့ၣ် တမ့ၢ်ယၤဘၣ် မၤယၤမး, ဃီသၣ်ဘၣ်မး, အဃီမ့ၢ်လၢကၢမ့ၢ်လၢကၢပာ်ယၤမး, ယကတဖျၢၣ်ကဲလဲၣ်မး, တဖျၢၣ် 30 တဝဲ, နာ်က့ဃီဒူၣ်န့ၣ် တမ့ၢ်ဃီဒူၣ်ဘၣ် ဃီလၢ ဃီနၢမူ, ဝဲယဆိကမိၣ်ဒီး အံၤအံၤနၤ, တၢ်အံၤပအိၣ်လၢထီၣ်ဖျၢၣ်ဒံးဒီး ထီၣ်ခီလီၤဒီးဘျီခီလီၤမး, အီၣ်တဝံၣ်ဒီး ဟဲက့ၤတုၤတၢ်ဆဲးသံ ဟဲက့ၤတုၤဘဲခီန့ၣ် ဘၣ်သးအီၣ်ခါန့ၣ်, ယသရဲကါဒီး ယမၤလၢလၢကခံဖျၢၣ်, ပှၤထံၣ်ဝံၣ်ဝံၣ်တၢ်ဒံး, တဲဆိကမိၣ်ဟဲထီၣ်လၢတီၤဖျၢၣ်ဒံးက့ၤလဲၣ်, ယဆိကမိၣ်သးဟဲထီၣ်ဖျၢၣ်ဒံး, ယကမၢက့ၤဝံၤ, က့ၤကၠီဒီးလီၤတဲာ်ဒံး, န့ၣ် အမိၢ်လၢ်ဖဲန့ၣ် အဘီၣ်ဖဲန့ၣ် အပှၢ်ဖဲန့ၣ်, န့ၣ်မ့ၢ်ကၢ်တၢ်နီထူဘၣ်, နီထူဘၣ်ပတၢ်လဲၣ်, နာ်က့ ဘၣ်ထီၣ်ဘၣ်အဲၣ်ဖဲန့ၣ်, လီၤဂီၢ်လဲၣ်, အဝဲဒၣ်တခီသၣ်မတၤသ့, ဒီးယတဲနၤ ဒ်ခါန့ၣ်, အိၣ်ဘဲကျိာ်ဒီး ဂီၤခီန့ၣ်, ပှၤပီၣ်လီၤမါခံပြဲပြဲ, လဲၤဘျီ, လဲၤလၢဈေးတဝဲ, လဲၤလၢဈေးလဲၤမၤလဲၣ် ဟဲက့ၤန့ၣ် ဈေးဘျီန့ၣ် ဟဲက့ၤန့ၣ်, အလဲၤခီန့ၣ် နီၢ်တကၤကံတခီလီၤ, ဟဲက့ၤန့ၣ် ပျံၤပိၢ်လိာ်ဒီးဒ်ဒီးဖိကၠီကၠီနီၤ ကၠီအံကၠီကွ့တနီၤ စမူစါတနီၤ, ထီၣ်ညၣ်တနီၤ ကျီၢ်ညၣ်တနီၤ, ပှၤအိၣ်လၢပှၤတဲ, ပှၤဘဲကျိာ်န့ၣ် က့အိၣ်ဘၣ်အံၤ ပှၤဒိၣ်ခါသၢ, အက့ရၣ်လၢပှၤန့ၣ်, ပှၤပှ့ၤထီၣ်ဝဲဃီပလဲၤကိးမီၤယဲန့ၣ်အိၣ်ဧါ, မၤဘူးလၢက့ၤ, ခီဖံးဘိမးတၢ်ကီတၢ်ခဲအိၣ်ဒံးလီၤ. တဲနၤကိးမုၢ်ဂီၤလၢမ့ၢ်နၢ်လဲၤကွၢ်ကနီၤ, ဒ်သ့ၣ်ညါ, ကိးမုၢ်ဂီၤ, အတဲ အစ့အိၣ်နီၤ, နကွၢ်မး, ဝဲနၤဒီးပှၤပကတ့ဒၢန့ၣ် ပကတ့တၢ်လီၤ ပလဲၤကျီသ့ၣ်လၢပှၢ်ပူၤနီၤ, အဝဲသ့ၣ်လဲၤပှ့ၤဝဲယူကလံၤဘၣ်န့ၣ်, အဒိၣ်ထံသီအက့န့ၣ် တဘိတပီၢ်ထံထံန့ၣ်, မ့မ့ၢ်ထံက့န့ၣ် တဘိ 80, အိၣ်ဘၣ်ဒၢခဲအံၤ, တမ့ၢ်တမ့ၢ်ဒၢသ့ၣ်ဘၣ်မး ပှၤမ့ၢ်ဟ့ၣ်အီၤတၢ်ခွဲးတၢ်ယာ်လၢသ့ၣ်ဘၣ်ဒီး ဘၣ်ဒီးဒၢသ့ၣ်ဘံက့ၤအီၤလၢာ်လံက ီၤလၢာ်န့ၣ်, ခီဖျိတၢ်ခွဲးတၢ်ယာ်တအိၣ်ဘၣ် တၢ်တမ့ၢ်တၢ်ဂၢၢ်တၢ်ကျၢၤဘၣ်ဒီး တ့ယၤန့ၣ်ဒီး, အတၢ်ဖးကျၢၤလံမး, အနံၣ် 10, 20, ဖျၢၣ်ဖျၢၣ်န့ၣ်, အခီၣ်ဃီဒီးမၤဝဲကျၢၤက့ၤဒီး, အခီၣ်န့ၣ် မၤဝဲဒ်သိးကၠီဘီမၤန့ၣ်, မၤဒီးသ့ၣ်ဘံဟံၣ်ဘၣ်ဘျီ မၤဝဲအခီၣ်ထံးဒီး ပူစမဲယါန့ၣ် အလါ, ဟံၣ်တဲအီၣ်ပှၤ ဒီပုၢ်ဝဲၢ်လၢဒဲကဝီၤဂ့ၢ်ကျိၤယါန့ၣ် ခဲကီးနလဲၤနအီၣ်ဘၣ်မ့ၤဘၣ်, တမ့ၢ်ပတဲအဂ့ၢ်မး ပတဲလၢအဂ့ၤမး, တဲလၢအဂ့ၤကပၤန့ၣ်, တမ့ၢ်လၢ ခီဖျိပအီၣ်မကြၢးန့ၣ်, အခီပညီ ပှၤကတဲလၢ ပှၤကတဲလၢဒိၣ်ခါသ့ၣ်န့ၣ် လဲၤအိၣ်မုာ်ဘၣ်, ကျိဒိၣ်စ့ဒိၣ်ဘၣ်, ပှၤကူၣ်ဝဲသ့ဘၣ်ဒ်န့ၣ်, ကူၣ်ဝဲသ့ဘၣ်, အဃိမ့ၢ်နၤဒ်ယၤကူၣ်တဘၣ်ဘၣ်, ကူၣ်တဘၣ်ဘၣ်အဃိသ့ၣ်, လဲၤတုၤန့ၣ် ပှၤလဲၤပှ့ၤအီၤလၢစ့ဖီအပီၢ်န့ၣ် နဘၣ်ကွၢ်အီၤမ့ၢ်, ပှၤကဒိၣ်တမ့ၢ်ကၠိ ဘၣ်လဲၤတဲကျိ ပှၤပီၣ်လီၤခံယၤ, အပီၣ်လီၤခံဒီးဟံၣ်ဖိဃီဖိ ပှၤလဲၤပှ့ၤအီၤ ပှၤဟဲက့ၤကၠီပံလံပိၢ်လိာ်, နဆ့ၣ်နီၤခီၣ်ထံးခိၣ်ကွၢ် ဟဲက့ၤတဂၤ, လဲၤကဒၢကွၢ် ဟဲကဒီးတဂၤကွၢ်, လၢပှၤနထၢပူၤက့ဒိၣ်ဝဲ, အီၣ်ကၢ်သံ န့ၣ်, အီၣ်ကၢ်သံ, မၤဘူး တဲတၢ်သ့ယဲၢ်န့ၣ်န့ၣ် အဃိသတးန့ၣ် ကဲ, ပကစးပၠးကွၢ်လီၤ ကျဲကျီထီၣ်ဝံၤလံနီၤ, အိၣ်လၢကပၢၤပူၤလဲၣ်, ဃိးပှၢ်ထံ ဃိးပှၢ်ထံ တမ့ၢ်ဃိးဘီၣ်ထံဘၣ်, ဃိးတဘီၣ်လၢၤဘၣ်န့ၣ်, တၢ်ဘီၣ်အိၣ်ဝဲတၢ်ကွၢ်လၢယၤ, အပှၤ, ထံဆးဘၣ်လိၣ်မး ယသၣ်ကၠီလၢၤဘၣ်, ဝံၣ်ဝဲလီၤ မ့မ့ၢ်လၢဃိးဘီၣ်န့ၣ် ပှၤ လၢ အဝဲကၠီနိမၤဝဲလၢ အဝဲမၤကသံၣ်သွံၣ် ယမၤကသံၣ်သွံၣ်န့ၣ် ယဘၣ်လီၤလၢဃီသၣ်ပှၢ်အကိမး, မၤလၢကိန့ၣ်ဝံၣ်ဒိၣ်ယိာ်, ဃီသၣ်ဝဲနလိၣ်မၤအံၤတၢ်ဆဲးဝဲလီၤစဲးကစၢ်ဒံးယၤ, မ့ၢ်ဒီး ပနၢ်ပှၢ်ခံဆၢ အလိၤညါတၢ်ဃီလၢကသံၣ်သွံၣ်နၤ, အဘၣ်ဒံး, နကမ့မ့ၢ်လၢဒ့မုၣ်ဂၤဟဲက့ၤဆၢကတီၢ်လီၤန့ၣ် ဘၣ်ပူၣ်လီၤ အဘီၣ်န့ၣ်, အဘီၣ်အိၣ်လၢသူၣ်န့ၣ်, ဘၣ်ထီၣ်လၢအဒ့တြၢ်ပူၤန့ၣ်, ယစုမ့ၢ်ဆါဘၣ် ယတခွ့ထီၣ်ပြဲးလဲၣ်, အဘၣ်အိၣ်ဒီးပှၤခီၣ်မတီဝဲလံဒီး, သံဒီးပှၤအီၣ်ဒီးပှၤကီ, သံဒီးပှၤအီၣ်ပှၤကီသးကုၢ်တၢ်ဆၢမး ဘၣ်အီၣ်ပံၣ်လၢယကယူၢ်မနီၤ, ယူၢ်သီယူၢ်သံနီၤ, အဝဲအီသံးယဲဒီပုၢ်ဝဲၢ်, မ့ၢ်အီသံးအီသံးယဲယတဲဝဲနၤ, ယပျံၤတကဲ, ယူၢ်ဝဲကဲထံန့ၣ် ပျးလံ, ပျးလံ, ဘၣ်လံ, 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 ပကးလံ, ဝဲတၢ်ခံဘျီအီစၢၤဝဲယဲ, အီစၢၤ, တၢ်လၢက့ၤဘၣ်, တၢ်ဟဲ, က့ၤလီၤကၠီ, ယဖိခွါဖဲန့ၣ်က့ၤလီၤကၠီဘၣ်ဘူၣ်လဲၣ်နၤ အီၣ်ဝဲ, တၢ်ညါဝဲထီဘၣ်န့ၣ်, အီၣ်ဝဲ, ပှၤလီၤကီသံနၤကၠီဘၣ်အံၤ, အလိၤတကိၢ်ဝဲတၢ်မ့ၢ်လၢ ဘၣ်ယိၣ်လၢတၢ်ခိၣ်တၢ်ချၢ, ဒီးလိၣ်အံၤကက့ၤကၠီဖျၢၣ် နက့ၤကၠီခံဖျၢၣ်, တၢ်မိၣ်သးအီၣ်ဝဲက့ၤဒီး, ပဒိၣ်လံ ပဒိၣ်ဒီဖျၢၣ်, ပဒိၣ်ဒီဖျၢၣ်, အီၣ်မ့ၢ်န့ၣ်အီၣ်တဲ အီၣ်ဒ်န့ၣ်လီၤ, ခွဲးခွါဘၣ်, တသံသံတၢ်မး တသံသံဒီး ခီသၣ်ဘီၣ်ယဲၢ်, အဲၣ်ဒိးဟဲကြၢး, မ့မ့ၢ်တလၢအခံဒၣ်လိၣ် ထီဒုဘျီန့ၣ်မး အဘူၣ်ကခါ, အတလၢ, အတလၢ, တနံၤညါန့ၣ် ဆၣ်ထီၣ်ဂီၤခီန့ၣ်, အီၣ်ဝဲမ့ၤဒီးထီညၣ်, ထီညၣ် ခံခွါ, ဝံၤဘျီန့ၣ် က့ၤလီၤတၢ်နုၢ်ထံ, ဒီးကိၣ်န့ၣ် လဲၤတၢ်နုၢ်ထံတခွါ, ဂ့ၤထၢၣ်ဒီးလဲၤကၠီနိဒၢန့ၣ် လဲၤလီၤတၢ်န့ၣ်, လိၣ်အကါ, ညၣ်ကူၣ်လၢမီၤန့ၣ် အီၣ်ကါမ့ၤလၢမ့ၤဘိၣ်တဘိ, ဟဲကထီၣ်တမံဘၣ်သးတပျၢ် ဟဲလီၤကါဃီဘီၣ်ထံလၢကါ မ့ၢ်ဘၣ်, လၢကါကိၣ်န့ၣ်ခံဘ့ၣ်, လၢကါကိၣ်ခံဘ့ၣ် လၢကါဃီပှၢ်ထံလၢ ပှၢ်မူယၤ, ကွၢ်ယၤန့ၣ် အဘ့ၣ်တဘျ့သိးယၤဘၣ်, ညါဘီထီၣ်ညါလံ, အဘျ့ဘၣ်ဒီး, ဘၣ်ဒီးပှၤကညီလၢထူကးမုာ်မုာ်န့ၣ်, ထူကးပျၢ်ကးမုာ်မုာ် တၢ်ဘျုးဒိၣ်မးလီၤနီၤ ဒီပုၢ်ဝဲၢ်ဒီးတၢ်မူခိၣ်ကၠိပီၣ်တ့ၢ်လီၤဖျးတၢ်ဒီး မုၢ်ဃ့လီၤတပၤ ယဆိကမိၣ်ယကလဲၤဆဲးထီၣ်က့ၤထု ကွၢ်က့ၤထီၣ်က့ၤထုဒီး ကၠီကျိၣ်မ့ၢ်ကဘၣ်ဒုဒုယၤ, မ့ၢ်ဘၣ်ဒီးအုၣ်သံလၢာ်လၢန့ၣ်, ကလဲၤကွၢ်လၢာ်, အဝဲန့ၣ်တလဲၤဘၣ်လၢၤဘၣ် ဆိကမိၣ်ကလဲၤဆဲးထီၣ်က့ၤဒီး မၤလီၤက့ၤဒီး အဝဲအဆၣ်လၢသီမးဒီး တၢ်လဲၤပီၢ်ယၢ်ချံယၤ, ဒီးပီၢ်ယၢ်ချံလၢယဟဲက့ၤထၢဒီးကၠီဘီန့ၣ်, ဒီးမူခိၣ်ကၠိလီၤဖျးလၢယၤန့ၣ် ဟးတဘူၣ်လၢၤဒီး မုၢ်ဟါလိၤညီ တဟါညါ, တဲလီၤက့ၤသးဟဲမၤအီၣ်ကၠီဘီဃီဘီၣ်ထံ, ဒီးပမ့ၢ်အီၣ်ဝံၣ်မး ကဲဂံၢ်ကဲဘါ, စံးဘျုးဘၣ်ကၠီဘီစ့ၢ်ကီး ဒီးဟံၣ်ဖိဃီဖိ ဒီးပစံးဘျုးဒီပုၢ်ဝဲၢ်လၢ ဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်စ့ၢ်ကီး, ပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.